လၢယတၢ်တူၢ်ဘၣ်မ့ၢ်နီၤ, ဒီးယတၢ်လဲၤခီဖျိသ့ၣ်တဖၣ်န့ၣ်, ယကဲပှၤကညီန့ၣ် က့ၤဆိကမိၣ်ဂ့ၤထံထံ ယၤတဂၤ ယကဲပှၤကညီလၢ ဖးကထုးဖးငီၤငါယၤ, ဆိကမိၣ်န့ၣ်ဘၣ်ဒီးဖးဂ့ၤထူဖး, အမံၤနီၢ်ကီၢ်န့ၣ် ဖးဂ့ၤထူမ့ၢ်နီၤ, အကဲဝဲ ယဝၤန့ၣ် ပှၤကိးလိာ်ကွဲဝဲလၢ Facebook န့ၣ် ဖးသီခါမ့ၢ်နီၤ, အမံၤနီၢ်ကီၢ်န့ၣ် ဖးဂ့ၤထူ ဒီးအမံၤဝဲဒၣ်ပှၤကိးလိာ်ကွဲလၢ Facebook န့ၣ် ဖးသီခါ, ပတဲပၠးအဂ့ၢ် ဟဲလီၤမ့ၢ်အါတမုၢ်တကိး ဒ်အါန့ၣ် တဲဒ်မုာ်လီၤ. မုၢ်ကိးတခါန့ၣ် သးပ့ၤနီၣ်န့ၣ်တဲတဂ့ၤ, ယလဲၤဆီၣ်လီၤကမၣ်ဘၣ်လၢ delete ယကၠီၤထီၣ်ယဖိန့ၣ် ဝံသးစူၤ ကုၢ်ကၢအဘဲၣ်ကၢအဘျီညါ ဒုးသ့ၣ်ညါလၢၤဘၣ်ဒ်မုၢ်, ပှၤဘၣ်ကုၢ်လဲၤလဲၤလီၤဒီး ယဖိခွါဒဲကံဒုးစၢ်, ဘၣ်ကုၢ်လဲၤလဲၤလီၤဒီး ကဘၣ်ဘဲၣ်တဘျီဘျီယံၤမ့ၢ်နီၤနီၤ, အဃိန့ၣ် ကဘၣ်ဘဲၣ်တဘျီဘျီယံၤ ကုၢ်လဲၤလဲၤလီၤဒီး no way ဒီး နနၢ်ပၢၢ်ပှၤကညီဒီး ပှၤတနၢ်ပၢၢ်နၤဒီး မ့ၢ်ဧါ. ဟဲလီၤတမုၢ်တကိး ဟဲလီၤ, ဖးသီခါအတမုၢ်တကိးအိၣ်ယၤ, ဖးသီခါအပရံးသးအိၣ်ယၤ, ဖးသီခါအသုးမုၢ်သံၣ်ဘိအိၣ်ယၤ, ဒီးဖးသီခါအမါဖိသၣ်အိၣ်ယၤန့ၣ် ဟဲလီၤ, ဟဲလီၤ, မ့ၢ်သးသ့ၣ်ညါန့ၣ် ဟဲလီၤ, ပတဲဖျါထီၣ်ဖးသီခါအဂ့ၢ်မး လၢအမဲရကၤကီၢ်အံၤနီၤ, ဖးသီခါလၢအမဲရကၤကီၢ်အံၤ အမါန့ၣ်ယၤနီၤ, အမါသးပှၢ်တယဲၢ်ဝ့ၤန့ၣ်ယၤ, သနာ်က့အမါဖိသၣ်န့ၣ် အိၣ်ပှဲၤဂၤလဲၣ်ဒီး ယတသ့ၣ်ညါဘၣ် အမဲရကၤကီၢ်အံၤ, မါဖိသၣ်ဒုးအိၣ်ဒီဒူၣ်အမဲရကၤကီၢ်အံၤ, ယဆိကမိၣ်န့ၣ်မး, မ့မ့ၢ်လၢယိၤကီၢ်န့ၣ်မး ပှၤက့ၤလီၤမၤတၢ်လၢတၢ်ပၢၢ်ဆၢ ဖးသီခါပာ်လီၤသး က့ၤလီၤမၤတၢ်လၢတၢ်ပၢၢ်ဆၢ, က့ၤလီၤမၤတၢ်လၢသုးမုၢ်သံၣ်ဘိအဂီၢ်န့ၣ်, သုဆိကမိၣ်ဒိၣ်ဖးသီခါ, ပှၤလၢအဆိကမိၣ်ဝဲဖးသီခါကက့ၤလီၤမၤတၢ်တၢ်ပၢၢ်ဆၢသ့ၣ်တဖၣ်န့ၣ်, အဆိကမိၣ်တၢ်န့ၣ်ကမၣ်လံ. အဆိကမိၣ်တၢ်သ့ၣ်တဖၣ်န့ၣ် ကမၣ်ဖးဒိၣ်ညါ. ဘၣ်မတၤဒုးယတဲလၢကမၣ်လဲၣ်န့ၣ်နီၤ, ပှၤက့ၤလီၤမၤတၢ်ပၢၢ်ဆၢဒီး ပှၤတက့ၤမၤတၢ်ပၢၢ်ဆၢ, ပှၤက့ၤမၤလၢပှၤပိာ်မုၣ် ဘၣ်သ့ၣ်သ့ၣ်ပှၤဃ့အီၣ်ကျိၣ်ဃ့အီၣ်စ့သ့ၣ်တဖၣ်န့ၣ် မ့ၢ်အီၤ, အလဲၤတုၤ